ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အခဲဒုးပ follow ကဒီးတၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢရၤမတံအဂ့ၢ်, ရၤမတံအဂ့ၢ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုန့ၣ် ခဲခဲအံၤဒုန့ၣ် အဝဲဒၣ် update အသး ယဆိကမိၣ်န့ၣ် တၢ်ဒုးတဝံၤဒံးဘၣ်, တၢ်ဒုးတဝံၤဒံးဘၣ်န့ၣ် ပလဲၤဆိဝဲလၢကမျၢၢ်တပၤတၢ်အိၣ်သးဒီပုၢ်ဒီဝဲၢ်မ့ၢ်နီၤ. ပကလဲၤဆိဝဲလၢကမျၢၢ်တပၤတၢ်အိၣ်သးအီၤဒုန့ၣ် ခီပညီခဲကမျၢၢ်ဒီး ဘၣ်ကီဘၣ်ခဲဝဲနးနးဘၣ်ဖှီၣ်လံမ့ၢ်နီၤ, သ့ၣ်ညါလီၤသးလံမ့ၢ်တဝီညါမ့ၢ်နီၤ. အဃိန့ၣ် တၢ်အိၣ်သးတဝီညါအံၤန့ၣ် ဘၣ်ကီဘၣ်ခဲဒ်လဲၣ်န့ၣ် ခီပညီန့ၣ် လၢကီၢ်ဆၢတကပၤန့ၣ် ယိၤန့ၣ် ပံးဝဲလံမ့ၢ်နီၤ, ယိၤန့ၣ် တအဲၣ်ဒိးအီလီၤဘၣ်. သနာ်က့ခီပညီလၢယိၤကီၢ်တပၤဒီး အိးထီၣ်ဖးဝဲလီၤန့ၣ် ဟဲစံၣ်မ့ၣ်ပိၢ်ဒီးပူၤလီၤ, ဟဲစံၣ်မ့ၣ်ပိၢ်ဒီးန့ၣ် ဟဲကူဝဲတပှၤတအဲၣ်လၢၤဘၣ်ဒ်န့ၣ်မ့ၢ်နီၤ. သနာ်က့န့ၣ် ခီပညီန့ၣ် ကတၢ်ယဲဒီး BGF အီၤဒုန့ၣ် အဝဲ လၢန့ၣ်တပၤန့ၣ် မၤတံာ်တာ်ကမျၢၢ်ယဲမ့ၢ်နီၤ, တအဲၣ်ဒိးမၢလၢကမျၢၢ်အိၣ်ဖဲန့ၣ် ဒီဒူၣ်ဒီထၢစ့ၢ်ကီးဘၣ်, BGF အီၤဒုန့ၣ် လူၤမၤပျံၤမၤဖုးကမျၢၢ်ဒီးကျိအိၣ်ဝဲစ့ၢ်ကီးမ့ၢ်နီၤ. အခဲန့ၣ် တၢ်ဂ့ၢ်ကီကဲထီၣ်သးလံမ့ၢ်နီၤ. ဒီးတၢ်ဂ့ၢ်ကလုာ်ကလုာ်ပာ်ဖှိၣ်သးအီၤဒုန့ၣ် တၢ်ဂ့ၢ်န့ၣ်ကဲထီၣ်သးဒ်အံၤ, တချုးဒံးလၢ ပကလဲၤဝဲတၢ်ကစီၣ်ဝဲဒံးဘၣ်န့ၣ် ပကလဲၤဆိဝဲဒၣ်လၢယိၤတပၤအီၤဒုန့ၣ် အဝဲသ့ၣ် တဲဝဲဒၣ်လၢအပှၤကညီကဘီယူၤဖိသ့ၣ်တဖၣ်မ့ၢ်နီၤ, ခီပညီယိၤဘၣ်ဃးလၢယိၤသုး လၢကလံၤသုးတကပၤန့ၣ် အိၣ်ခိး control ကွၢ်ဃုာ်ဒၣ်တဲဝဲ 24 နၣ်ရံၣ်တီၢ်ပူၤလီၤ. မ့ၢ်ပယီၤသုးကဘီတပၤန့ၣ် ကဘီယူၤဒုးသုးဘၣ်န့ၣ် ဟဲကခီတုၤလီၤဝဲလၢအကီၢ်ပူၤစ့ၢ်လဲၣ်မ့ၢ်နီၤ. မ့ၢ်ဟဲခီတလၢန့ၣ် လၢကျိၤလၢကၤန့ၣ် မ့ၢ်ကခးဝဲဧါ မ့ၢ်ကစံၣ်အီၤသ့ၣ်ညါဘၣ်မ့ၢ်နီၤ. ခဲဒုး control ဝဲဒၣ် 24 နၣ်ရံၣ် ဖဲကီၢ်ဆၢန့ၣ်လီၤမ့ၢ်နီၤ. ခီပညီကွၢ်ဒၣ်မ့ၢ်ကဘီယူၤန့ၣ် မ့ၢ်အဝဲက မ့ၢ်ယူၤတလၢလၢယိၤကီၢ်တပၤဒီး အဝဲသ့ၣ်ကလူၤခးဝဲဒီးယါန့ၣ်မ့ၢ်နီၤ. သနာ်က့န့ၣ် မ့ၢ်ပှၤမ့ၢ်ယူၤလီၤပှၢ်တၢၢ်န့ၣ် မ့ၢ်အဝဲသ့ၣ်ကစံၣ်ဖးယံာ်အီၤသ့ၣ်ညါဘၣ် ကွၢ်တကွၢ်လဲၤလိာ်လီၤဒီးကဘီယူၤ အဝဲဒၣ် အဝဲအမဲရကၤဟ့ၣ်ပာ်လၢညါကဘီယူၤအဃးနါဘၣ်န့ၣ်မ့ၢ်နီၤ, အိၣ်တီၢ်ဝဲဘၣ်န့ၣ် ဟးလူၤလံလါဝဲလီၤနီၤ. ဒီးအဝဲလူၤဝ့ၤဝီၤလူၤဒုးလီၤလဲၤလီၤ တၢ်န့ၣ်လၢန့ၣ် ပယီၤဒ်ဟဲသဒၣ်အီၤတၢ်လဲၤလိၤလီၤမ့ၢ်နီၤ. အဃိတၢ်ဒီးအဝဲသ့ၣ်အီၤန့ၣ် ခိးကွၢ်ဝဲ 24 နၣ်ရံၣ်ယဲလီၤ လၢကီၢ်ပူၤတပၤန့ၣ် control ဝဲပှၢ်ကနၤလီၤ. တုၤလဲၣ်တုၤလဲၣ်သနာ်က့ပထံၣ်လီၤမ့ၢ်နီၤ လၢတၢ်ဂီၤပူၤန့ၣ် အသုးတဖၣ်န့ၣ် တၢ်ဒုးကဲအီၤလၢကီၢ်ပယီၤ အိၣ်လၢယိၤကီၢ်တပၤန့ၣ် လၢတပီၤလၢ်န့ၣ် အိၣ်ခူသူၣ်ပယၤနီၤ. ကးပျးကး အဝဲပျံၤတၢ်တပျံၤတၢ်နီၤ. အဃိတၢ်န့ၣ် အဝဲတၢ်အိၣ်သးလၢယိၤတပၤန့ၣ်ဒ်န့ၣ် ဘၣ်ဆၣ်သနာ်က့လၢကမျၢၢ်တပၤတၢ်အိၣ်သးအီၤဒ်န့ၣ် ဒီပုၢ်ဒီဝဲၢ်ကတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် စးထီၣ်ဝဲဒၣ်လၢ အဝဲဒၣ်ပသ့ၣ်ညါလၢ မီၢ်က 9 နၣ်ရံၣ်တခီတုၤလၢခဲခဲအံၤန့ၣ်နီၤ ခိးဝဲဒီနံၤဒီနၤ တၢ်ဒုးတဝံၤဒံးဘၣ်နီၤ, တၢ်ဒုးဒုးစဲးကဲထီၣ်ဒံးအသးလီၤ. ဒီးခံမံၤတမံၤန့ၣ် ဆၢကတီၢ်ခဲအံၤသုးမီၤစိရိၤကဘီယူၤန့ၣ်နီၤ အဝဲတၢၤလီၤမ့ၣ်ပိၢ်န့ၣ် တမ့ၢ်တၢၤလီၤဝဲလၢတၢ်ဒုးကဲအီၤလီၢ်လၢၤဘၣ်. တၢၤလီၤဝဲလၢတၢ်လီၢ်ဝးဝးလံ, တၢၤလီၤဝဲလၢသဝီပူၤမ့ၢ်ဂ့ၤ, လၢအဝဲမၠၣ်ဝတံၤအဝ့ၢ်အခိၣ်အဃၢၤလၢသ့ၣ်ညါနံၤဒီးဟီၣ်ကဝီၤမ့ၢ်ဂ့ၤ ကိးသွဲယ့စိၤမ့ၢ်ဂ့ၤ, သဝီလၢအိၣ်ဘူးဒီးမၠၣ်ဝတံၤဘၣ်တၢၤလီၤဝဲခဲလၢာ်လီၤ. အဃိသဝီဖိသ့ၣ်တဖၣ်န့ၣ် ဟဲစံၣ်ဖှိၣ်လံမ့ၢ်ခဲမ့ၢ်နီၤ. ဒီးဟဲစံၣ်ဖှိၣ်အဃိန့ၣ် တၢ်ဂ့ၢ်န့ၣ်ကဲသးဒ် ရၤမတံအဝ့ၢ်ပူၤ ဒီးတဲဝဲဒၣ် ဒီးရၤမတံဟီၣ်ကဝီၤဝးဝးန့ၣ် သုးမီၤစိရိၤကဘီယူၤဒုးသုး ဟးတၢၤလီၤမ့ၣ်ပိၢ်ဝးဝးလံ. ဆၢကတီၢ်ခဲအံၤပှၤကမျၢၢ်လၢရၤမတံဝ့ၢ်မ့ၢ်ဂ့ၤ, ဝ့ၢ်အကပိာ်ကပၤတဖၣ်မ့ၢ်ဂ့ၤမ့ၢ်နီၤ, လၢဝ့ၢ်ကပိာ်ကပၤတဖၣ်မ့ၢ်ဂ့ၤမ့ၢ်နီၤ အဝဲဒၣ်ပသ့ၣ်ညါဝဲလၢ အဝဲဒၣ်ဟဲဃ့ၢ်အါထီၣ်ဝဲဒၣ်ဒီဒူၣ်ဒီထၢလံမ့ၢ်နီၤ. ဖဲလါအ့ဖြ့ၣ် 21 သီ 2024 လၢဂီၤခီ 6 နၣ်ရံၣ်မံးနံး 50 ဆၢကတီၢ်လၢကညီကီၢ်တပၤန့ၣ်မ့ၢ်နီၤ. အဝဲဒၣ်ဆၢကတီၢ်ခဲအံၤကဘီယူၤတဖၣ်န့ၣ် ဟဲတၢၤလီၤမ့ၣ်ပိၢ်ဖဲတၢ်လီၢ်ဟီၣ်ကဝီၤလၢအိၣ်ဘူးဝဲဒီးရၤမတံဝ့ၢ်ကပၤဝးဝး စးထီၣ်လါအ့ဖြ့ၣ်အသီ 20 2024 နံၣ်တုၤလၢ 21 သီနံၤန့ၣ် မီၤစိရိၤသ့ၣ်တဖၣ်တၢၤလီၤဝဲမ့ၣ်ပိၢ်ဒီးကဘီယူၤန့ၣ် အဝဲဖျၢၣ်ထီၣ်ဘးဝဲဒၣ်လၢ အဝဲ 500 ဘျဲၣ်လံမ့ၢ်နီၤ. အဃိန့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် တဲဝဲဒၣ် အဝဲလၢသ့ၣ်ညါနံၤနီၤမ့ၢ်ဂ့ၤ, အဝဲဒၣ်ကိးသွဲယ့စိၤမ့ၢ်ဂ့ၤ, လၢလဲခါတီၤမ့ၢ်ဂ့ၤ, အဝဲသ့ၣ်ဟးတၢၤလီၤဝဲမ့ၣ်ပိၢ်ဝးဝးလီၤ. အဃိသတးဒီး ခဲအံၤန့ၣ် ပသ့ၣ်ညါလၢရၤမတံဝ့ၢ်ပူၤန့ၣ် ကမျၢၢ်ခဲလၢာ်ခဲဆ့န့ၣ် အဝဲလဲၤနုာ်လီၤခဲလၢာ်စံၣ်အိၣ်ဖှိၣ်ဝဲဒၣ်လၢသုးမွဲကၢၢ်ခိၣ် ခီပညီလၢဒွးဒၣ်လၢကခီဃီၤဝဲဒၣ်ဆူ ကၠီၣ်တဲၣ်ကီၢ်တကပၤလီၤ. သနာ်က့န့ၣ် အဝဲကတၢ်ထီဘၣ်န့ၣ် ဒီဒူၣ်လီၤနီၤ, ခီတသ့လၢၤဘၣ် ကတံာ်ထီကတၢ်ထီလံ. ဖဲလါအ့ဖြ့ၣ် 21 သီ 2024 နံၣ် ဂီၤခီ 6 နၣ်ရံၣ်မံးနံး 50 တုၤလၢခဲအံၤန့ၣ် အဝဲရၤမတံအဝ့ၢ်ပူၤန့ၣ် ကမျၢၢ်န့ၣ် မ့ၢ်အိၣ်အဝဲဒၣ်သၢပူ, သၢပူန့ၣ် ခံပူန့ၣ် စးထီၣ်စံၣ်လံမ့ၢ်နီၤ. ခီပညီန့ၣ် မျးကယၤ 100 န့ၣ် အဂၤ 70, အဝဲ 70 မျးကယၤန့ၣ် ခဲခဲန့ၣ် စးထီၣ်သုးလီၢ်သုးကျဲလံနီၤ ဒ်လံ. အဃိန့ၣ် အဝဲတနာ်ဝဲဘၣ်ယါ မ့ၢ်အီၤလဲၤယါအီၤလံမ့ၢ်နီၤ. အဃိန့ၣ်ခဲန့ၣ် စံၣ်လံမ့ၢ်နီၤ. အဃိန့ၣ် အဝဲသ့ၣ်စံၣ်ခဲအံၤအီၤဒ်န့ၣ် ကစံၣ်လၢယိၤကီၢ်တပၤအီၤဒ်န့ၣ် အဝဲတၢ်ဂ့ၢ်ကီအိၣ်လီၤဝဲသ့ၣ်လံ. ပှၤလၢအဃ့ၢ်တၢ်ဒုးတဖၣ်န့ၣ် ကတၢ်ထီဝဲဒၣ်ဆၢကတီၢ်ခဲအံၤဖဲရၤမတံအဝ့ၢ်ပူၤဒီး ပှၤလၢအမၤစၢၤသ့ၣ်တဖၣ်န့ၣ် ဂုာ်ကျဲးစၢးမၤစၢၤလဲၤလိၤလီၤမ့ၢ်နီၤ. ခီပညီ ကယ်ဆယ်ရေးအဖွဲ့ တဖၣ်န့ၣ် ဒီးဆၢကတီၢ်ခဲအံၤဖဲရၤမတံမဲၢ်စီးတိၤနီၣ်ဂံၢ် 1 တကပၤဒီး ပှၤပံးဝဲတိၤလံမ့ၢ်နီၤ. ခီပညီလၢ sorry လၢကီၢ်ပယီၤတပၤန့ၣ် ပံးဝဲဒၣ် ပံးဝဲလၢကီၢ်ပယီၤတပၤန့ၣ် နအိၣ်ဖဲတအိၣ်ထီၣ်န့ၣ် ကလဲၤလၢယိၤကီၢ်လဲၤတသ့လၢၤဘၣ်. သနာ်က့လၢယိၤကီၢ်တပၤန့ၣ် အိးထီၣ်ဃာ်ဝဲမ့ၢ်နီၤ, ယိၤန့ၣ် အိးထီၣ်ဃာ်ဝဲ, အိးထီၣ်ဃာ်ဝဲန့ၣ် အခီပညီန့ၣ် မ့ၢ်အိၣ်လၢယိၤကီၢ်န့ၣ် မ့ၢ်ဘၣ်သးက့ၤစံၣ်လၢမၠၣ်ဝတံၤတပၤန့ၣ် အဝဲဟ့ၣ်ဝဲခွဲးက့ၤသ့. သနာ်က့နအိၣ်လၢမၠၣ်ဝတံၤ နကဟဲဃီၤလၢမဲၢ်စီးတဖၣ် နတဟ့ၣ်ဝဲအခွဲးဘၣ်ဒ်န့ၣ်, သနာ်က့အဝဲပံးတံၢ်ဃာ်ဝဲဖဲဟီၣ်ခိၣ်ထီၣ်ဖဲန့ၣ်နီၤ, ခီန့ၣ် ကမျၢၢ်တဖၣ်န့ၣ် အိၣ်ဒီဒူၣ်ကတၢၢ်ထီဖဲတိၤခိၣ်ထီၣ်န့ၣ်, ဒီးအိၣ်တကြီလၢၤဘၣ်လၢတိၤနၢၣ်ထွဲဒီးက့ၤလီၤ အိၣ်လၢထံကျိကၢၢ်ခိၣ်ဖဲန့ၣ် ခိးကွၢ်ဃီၤဝၣ်ဃီၤဝၣ်ဃီၤနီၤ, ကူကူအီၤဒီးကူတဘူၣ်ဘၣ်နီၤ, မ့ၢ်ကူအီၤဒီး ပှၤအိၣ်ခိးလီၤဝဲသ့ၣ်ဒီးကျိဒီးဝၣ်စ့ၢ်ကီးန့ၣ် ပှၤတဒုးကူလၢၤဝဲသ့ၣ်ဘၣ်မ့ၢ်နီၤ, အဃိန့ၣ် ပှၤပံးအဝဲ, ဒီးပှၤမ့ၢ်ဒုးကူန့ၣ် ပှၤလဲၤပာ်လၢကျီၢ်ကရၢပူၤန့ၣ် ဒီဒူၣ်ပှၤတ့ထီၣ်ဝဲကျီၢ်ကရၢတၢ်လီၢ်ဖျၢၣ်ဖျၢၣ်န့ၣ် ကျီၢ်ကရၢဖဲန့ၣ်မ့ၢ်နီၤ, အဝဲဒုးအိၣ်လၢကျီၢ်ကရၢပူၤဖဲန့ၣ် အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ အဝဲဒၣ် သူမွဲကီၢ်ခိၣ်ဒီဒူၣ်ဒီထၢ ဒီးဆၢကတီၢ်ခဲအံၤ ကမျၢၢ်တဖၣ်ကလဲၤဃ့ၢ်ဝဲဆူထံကျိဝၢ် လၢဝ့ၢ်မဲၢ်စီးတကပၤန့ၣ်နီၤ ဃ့ၢ်ဝဲတသ့လၢၤဘၣ် တဲဝဲဒၣ်မ့ၢ်နီၤ, လၢယိၤကီၢ်တကပၤဒုး ကၠီၣ်တဲၣ်သုးန့ၣ် အိးထီၣ်ပာ်ဝဲလီၤတိၤန့ၣ်, ဘၣ်ဆၣ်သနာ်က့လၢမၠၣ်ဝတံၤတပၤဒီးပှၤပံးယၤ, ခီပညီတိၤတီတီမၠၣ်ဝတံၤတိၤခိၣ်ထီၣ်န့ၣ် ပှၤပံးယၤလီၤ နကလဲၤစံၣ်လၢနပာ်စံၣ်တသ့ဘၣ်မ့ၢ်နီၤ, ဒီးတဲဝဲဒၣ်ဒ်အံၤမ့ၢ်နီၤ တိၤနီၣ်ဂံၢ် 1 တခီန့ၣ် အဃိတိၤခီၣ်ထံး ထံကျိကၢၢ်ခိၣ်ဝးဝးန့ၣ် ပှၤကမျၢၢ်အိၣ်မးဒီဒူၣ်ဒီထၢဖဲန့ၣ် လၢကထိတဖၣ်ကထိလီၤ. တၢ်တဟ့ၣ်ဝဲတၢ်ပျဲလၢကခီဘၣ်နီၤ. ဒီးဆၢကတီၢ်ခဲအံၤစ့ၢ်ကီးန့ၣ် တဲဝဲဒၣ်မ့ၢ်နီၤ ဖဲရၤမတံအဝ့ၢ်ပူၤန့ၣ်နီၤ သူမွဲကီၢ်ခိၣ် ဂ့းနီၣ်ဂံၢ် 12 လၢအမ့ၢ်ဝဲဒၣ် BGF ကူၣ်လဲၤမၤကၤအီၣ်ဝဲဒၣ်ကါဃုာ်ကါဘျၣ်သ့ၣ်တဖၣ် ကါမီၤခိၣ်အဂ့ၤသ့ၣ်တဖၣ်န့ၣ် ပှၤကမျၢၢ်သ့ၣ်တဖၣ်အိၣ်ကတၢၢ်ထီၣ်ဖဲန့ၣ် ဒီဒူၣ်စ့ၢ်ကီး ဒီး ယိၤစ့ၢ်ကီးတအဲၣ်မၢကူလၢထံကျိဝၢ်ဘၣ် ဒီးလၢန့ၣ်တပၤန့ၣ် BGF စ့ၢ်ကီးလူၤပံးဝဲသ့ၣ်ဒီးကျိဒီးဝၣ်ကမျၢၢ်သ့ၣ်တဖၣ်မ့ၢ်နီၤ တမၤစၢၤဘၣ်ဖဲန့ၣ်အီၤဒီး ပှၤကမျၢၢ်လၢဘၣ်ဒိဘၣ်ထံးဒုးအိၣ်ဝဲဒီဒူၣ်ဒီထၢဖဲန့ၣ်မ့ၢ်နီၤ ပှၤကမျၢၢ်လၢဘၣ်ဒိဘၣ်ထံးဒုးအိၣ်ဒီဒူၣ်ဘၣ်ဆၣ်သနာ်က့ ပှၤလၢမၤစၢၤန့ၣ်မ့ၢ်ဝဲဒၣ် cancer ယဲၢ်ဖှဲးဘၣ်လီၤ ကလဲၤဟ့ၣ်မၤစၢၤဝဲဒီးလဲၤဆဲးန့ၢ်ဝဲကသံၣ်ကသီလီၤ ဒုးအီၣ်ကသံၣ်ကသီလီၤ မ့မ့ၢ်လၢ BGF တပၤန့ၣ်ဒုး တထီဘိကမျၢၢ်နီတစဲးဘၣ် အိၣ်လံလါဒီးကျိယါယဲလီၤ လၢယိၤတပၤန့ၣ်လံလါဒီးကျိလီၤနီၤ အဝဲကမၤစၢၤအီၤတသ့နီတမံၤဘၣ် တခးစၢၤဒၣ်ယဲဘၣ် အိၣ်ဒၣ်လၢ အဝဲဟးကွၢ်ကမျၢၢ်ယဲန့ၣ် ကလဲၤခးစၢၤပယီၤတခးအံၤဒီး တဘၣ်ဃးဒီးအဝဲသ့ၣ်အိၣ်ဒၣ် BGF ဘၣ်န့ၣ် အိၣ်ဒၣ်တၢ်ယဲလီၤမ့ၢ်နီၤ အဝဲ ခီပညီယိၤအီၤဒီးတပျဲခီဘၣ် အဝဲသ့ၣ်အီၤဒီးဃါတံၢ်ပၠးကမျၢၢ် သုကလဲၤမၤမတၤလဲၣ် ပှၤတအဲၣ်သုခီဘၣ်န့ၣ် သုတနၢ်ဟူဒၣ်ယၤယဲန့ၣ် အဝဲအိၣ်ယဲလီၤမ့ၢ်နီၤ ခီဖျိလၢအဝဲဖဲအဂ့ၤဖဲသ့ၣ်မၤအီၣ်ဝဲဒၣ် တၢ်ကူထီၣ်ကီလီၤကါ တၢ်မၤအီၣ်ဝဲဒၣ်ကါမီၤခိၣ်ကါဟုကါဘျၣ် အဂ့ၤ ဂ့ၤနီၣ်ဂံၢ် 12 ဖဲန့ၣ် ကမျၢၢ်ကတၢၢ်ထီၣ်ဝဲဖဲန့ၣ် လၢတပာ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. အဃိတၢ်ဘၣ်ဃးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ကစီၣ်န့ၣ် အဝဲ update သးဝဲယံာ်ဝဲဒၣ်ဖဲတနၣ်ရံၣ်တီၢ်ပူၤအံၤဒံးလီၤ. အဃိတၢ်ဒီးပကကွၢ်ဒံးတၢ်အိၣ်သးဒီးတၢ်ကစီၣ်လၢဒုးယၤတကပၤန့ၣ်လၢန့ၣ်ဒုး လၢ KNLA KNDO ဒီး PDF တကပၤဒုးခးလဲၤလိၤလီၤမ့ၢ်နီၤ. အဃိတၢ်ဒီးအဝဲတၢ်ဒုးဒုးကဲထီၣ်ဒိၣ်ဒိၣ်မုၢ်မုၢ်လီၤ မီၤစိရိၤဟဲခးလီၤတၢ်နီၤ. အဝဲဒိၣ်ဒိၣ်မုၢ်မုၢ်စ့ၢ်ကီးလီၤ. ခဲလၢမ့ၢ်လၢကမျၢၢ်တကပၤဒုး ကမျၢၢ်ကဒဲကဒဲကမျၢၢ်ဘၣ်မၤစၢၤက့ၤလိာ်သးလီၤမ့ၢ်နီၤ. အဃိန့ၣ် လၢပ KNLA တကပၤဒီးကမၤစၢၤအီၤဒီး အဝဲတချုးတဒါဘၣ် ဘၣ်ခးပယီၤ မ့မ့ၢ်လၢကရၢလၢအဂၤတဖၣ်န့ၣ် အိၣ်ဒၣ်လူၤဆီၣ်ဝဲဒီး ဟးလူၤဆ့ဆီၣ်စၢၤပှၤကမျၢၢ်ယဲန့ၣ်အိၣ်န့ၣ်လီၤ. အဃိတၢ်န့ၣ် BGF တကပၤနာ်က့ ခဲပံးတံၢ်ကမျၢၢ် လၢကမျၢၢ်စံၣ်လၢပတဟ့ၣ်ဝဲခွဲးစ့ၢ်ကီး ယိၤအီၤဒီးတပျဲဘၣ်န့ၣ် ဘၣ်ပိာ်လီၤဝဲန့ၣ် အဝဲသ့ၣ်အီၤဒီး မၤတံာ်တာ်ပၠးဝဲန့ၣ် အိၣ်ဝဲစ့ၢ်ကီးမ့ၢ်နီၤ. အဃိန့ၣ် တၢ်အိၣ်သးခဲအံၤဒ်န့ၣ် အိၣ်ဒၣ်ကိၢ်ကိၢ်လၢၤလၢၤ ဘံဘူကးဃးခုၣ်ထီၣ်ဝးထီၣ်လဲၤလိၤလီၤ. ပယီၤဒ်န့ၣ် ဘၣ်ပဟဲကွံာ်လီၤကဘီယူၤစ့ၢ်ထီၣ်ဘၣ်ဖဲလီၤကဲနီၤ တၢ်မုာ်ဘၣ်ပဟဲကွံာ်လီၤအဃိန့ၣ် အဝဲကွၢ်ဝဲမုာ်မးနီၤ ကွံာ်လီၤတထံၣ်တဟံးစံၣ်မးနီၤ. အဃိန့ၣ် ကမျၢၢ်န့ၣ်စံၣ်နီၤ လၢအပူၤကွံာ် 18 သီလီၢ်ခံကတၢၢ်န့ၣ်နီၤ ပယီၤန့ၣ်တဲပလီၢ်ယဲ စံၣ်ထီၣ်လၢရၤမတံဝ့ၢ်ပူၤ စံၣ်ဘၣ်စၢၤ ဒီးလၢယိၤပၤန့ၣ် ကွၢ်လီၤဝဲဒၣ်သးကတူၢ်လိာ်ဝဲညီတကလီၢ်ယဲနီၤ မ့ၢ်တၢ်ပှ့ၤညီလံအသ့ယၤဘၣ်ယဲဘၣ်နီၤ လၢကျီၢ်ကရၢပူၤဖဲန့ၣ်မ့ၢ်နီၤ စံၣ်ဘၣ်စၢၤနီၤ လၢန့ၣ်ပာ်တလိၣ်ဘၣ် လ့လိာ်က့ၤအီၣ်ဖံးအီၣ်မၤအံၤစ့လီၤ တၢ်ကိၢ်တၢ်ဂီၤတအိၣ်ဘၣ်မ့ၢ်နီၤ. အဝဲ အံၤစ့လီၤ တမ့ၢ်လၢပှၤဟဲမၤတၢ်ခဲလီၤ မ့ၢ်အီၤလၢယါလီၤမုာ်မုာ် မ့မ့ၢ်လၢပကညီဒီကလုာ်တၢ်ပၢၢ်ဆၢသုးတကပၤဒီး မူဒါအိၣ်လၢကဘၣ်ဒုးဖျိးသုးမီၤစိရိၤဒီးမၤဝဲမူဒါလီၤမ့ၢ်နီၤ. တုၤလၢ ပှၤဟ့ၣ်ပလီၢ်စ့ၢ်ကီး အဝဲဒုၣ်ဒါဒုၣ်ဒါတပာ်စုကဝဲၤဒီး တၢ်ဒုးအိၣ်ဒီးစဲးဒုးဝဲလီၤနီၤ. အဃိတၢ်န့ၣ် မ့ၢ်လၢတၢ်ကမၤရှဲမၤပျီအံၤဟီၣ်ကဝီၤဒုၣ်ဒါအဃိန့ၣ် ဖဲ 19 သီအနံၤန့ၣ် သုးတဖၣ်န့ၣ်ဟဲတုၤလီၤဝဲဖဲန့ၣ်န့ၣ် အဝဲပဘိးဘၣ်ထီၣ်လၢတၢ်ကစီၣ်ပူၤစ့ၢ်ကီးလီၤမ့ၢ်နီၤ. သနာ်က့ခဲဒီးကဲထီၣ်လဲၤထီၣ်သးလံ. သနာ်က့ခဲလၢကမျၢၢ်သ့ၣ်တဖၣ်ဒီး မ့ၢ်ကွၢ်ဒီးကယါလီၤဒုန့ၣ် အတကမံၤဒီးက့ သနာ်က့ဒီးကမျၢၢ်ဒီးမ့ၢ်ဒီးသုးတၢ်ဂံၢ်တၢ်ဘါတခါစ့ၢ်ကီးလီၤ. သနာ်က့ဒီး တနီၤကျါဒီးပသ့ၣ်ညါလီၤ တၢ်ဂ့ၢ်ကီအိၣ်ဒီးအဝဲသ့ၣ်လၢဒ်သိးပတဲတ့ၢ်လီၤ. နကလဲၤသုးလီၢ်သုးကျဲဒီး နကလဲၤအိၣ်လၢပှၤကျါလၢန့ၣ် နဘူးနတံၢ်နကျိၣ်နစ့မ့ၢ်တနဲၤဘၣ်သ့ၣ်တဖၣ်ဒီး နလဲၤအိၣ်တသ့စ့ၢ်ကီးဘၣ်မ့ၢ်နီၤ. သနာ်က့န့ၣ် အဝဲတနီၤနီၤဒုန့ၣ် အဝဲဒၣ် အဝဲလၢကျိၣ်အိၣ်စ့အိၣ်ပၢ်န့ၣ်ဒီးသုးသဒၢသး လဲၤငါအိၣ်ဘၣ်ဟံၣ်ဃီလၢဝ့ၢ်မဲၢ်စီး ငါဘၣ်ဃိးထဲဒီးဘူးတံၢ်ဆွေမျိုးတပၤဒီးသုးခိၣ်သူၣ်ဘၣ်သး တနီၤနီၤလၢ အဝဲတသ့ဖဲသ့ လဲၤအိၣ်ခိးသူၣ်ဘၣ်ဒီးအိၣ်တနီၤ မ့ၢ်တနီၤနီၤန့ၣ်အီၤဒ်န့ၣ် ယီၤလဲၤလဲၤယီၤလဲၤလဲၤလီၤ ပှၤကန့ၣ်အိၣ်ဒီးဒူၣ်မ့ၢ်နီၤ ပှၤကိးသးဘီညါစါဘၣ်န့ၣ်မ့ၢ်နီၤ ခီပညီန့ၣ် အအံၤစ့လီၤဘၣ်ကိၢ်ဘၣ်ဂီၤ ပှၤထွဲလၢတနံၤဝဲတနံၤဝဲတုၤလၢပရူဝဲယါလီၤဒ်န့ၣ် အဝဲ ပကတဲယၤလဲၣ် ပှၤစံၣ်လီၤစံၣ်တံာ်တာ်ပှၤညီအံၤမ့ၢ်နီၤ နီၢ်နီၢ်ပှၤသ့ၣ်တဖၣ်န့ၣ် တကြၢးစံၣ်ဘၣ်နီၤ ဘၣ်ကတီၢ်နီၤ ပှၤလၢအစံၣ်ဘၣ်န့ၣ် စံၣ်ဒၣ်ဝဲလၢပှၤသဝီဖိလၢဘၣ်ဖှီၣ်ဘၣ်နးလၢ တသ့ဘၣ်စံၣ်ဒၣ်ဝဲ မ့ၢ်လၢပှၤယီၤလဲၤဘၣ်န့ၣ် လၢအဝဲသ့ၣ်အဃိန့ၣ် မၤစံၣ်တံာ်တာ်လၢပှၤကျါလီၤဒ်န့ၣ် ကဲထီၣ်တၢ်တံာ်တာ်အံၤနီၤ အဃိန့ၣ် အဃိန့ၣ် ကမျၢၢ်နာ်က့သ့ၣ်န့ၣ် အဂ့ၤအိၣ်အအၢအိၣ် ဒ်န့ၣ်အသိးစ့ၢ်ကီးလီၤ. ပှၤဖီၣ်စုကဝဲၤနာ်က့သ့ၣ်န့ၣ် အဂ့ၤအိၣ်အအၢအိၣ်စ့ၢ်ကီးလီၤမ့ၢ်နီၤ. အဃိတၢ်အိၣ်သးခဲအံၤဒ်န့ၣ် လၢရၤမတံဝ့ၢ်အံၤဒ်န့ၣ် တခုၣ်လီၤတဘၣ်လီၤဒံးဘၣ်မ့ၢ်နီၤ. သနာ်က့တမ့ၢ်ထဲရၤမတံဝ့ၢ်ဘၣ် ဒီပုၢ်ဒီဝဲၢ် တၢ်လီၢ်အါတီၤလီၤ. ပသ့ၣ်ညါလၢကီၢ်ပယီၤဒီတဘ့ၣ်လီၤ လၢတၢ်လီၢ်အါတီၤ ဒီးမီၤစိရိၤန့ၣ် ပာ်ပနီၣ်ဝဲဒၣ်လၢ ဟီၣ်ကဝီၤတၢ်လီၢ်လၢအဝဲသ့ၣ်မ့ၢ်ဘၣ်တူၢ်ဃာ်သးလၢတၢ်ဒုးပူၤ ဒီးမ့ၢ်ပာ်တီၢ်က့ၤ မ့ၢ်ဘၣ်ပျၢ်စုပျၢ်ခီၣ်န့ၣ် ပျၢ်ဝဲတကဲဘၣ်. ဒီးအဝဲသ့ၣ်န့ၣ် ရဲၣ်သဲးကတီၤဝဲဒၣ်လိၤလိၤလၢ ကမၤဟးဂီၤက့ၤဝဲဝ့ၢ် ကကွံာ်ဝဲဒၣ်ဒီး ကျိဖးဒိၣ်ခဲတၢၤလီၤမ့ၣ်ပိၢ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလီၤမ့ၢ်နီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် အဃိန့ၣ် အဝဲထဲဒၣ် နဒွးဘၣ်အဝဲသ့ၣ်စံၣ်ဒၣ်န့ၣ်နီၤ ခလရ 275 တဖုအံၤန့ၣ် အစံၣ်န့ၣ်ကအိၣ်တနွံဘျဲၣ်ခံနွံနီၤ သီ 10 ဟဲအိၣ်ပတုာ်ဖီလာ်န့ၣ် ပာ်လီၤထဲန့ၣ်မးန့ၣ် ပှၤဘၣ်ခးကဒါက့ၤအီၤတံာ်တာ်တၢ်ဆၢကတီၢ်ထဲအံၤန့ၣ် အဝဲနမ့ၢ်ပာ်ဘၣ်ဖုးအီၤလၢအနံၣ်လၢအလါန့ၣ် အက့ၤဂုၤထီၣ်ကဒါအံၤတလီၤဆီဘၣ်. အဃိတၢ်န့ၣ် အဝဲသ့ၣ်န့ၣ် နမ့ၢ်ဒုးဒုးအီၤန့ၣ် ဘၣ်ဒုးစဲးတဲာ်လီၤ မ့ၢ်ဒုးပျၢ်ဒုးပျၢ်ယဲဒုး အခီပညီန့ၣ် အဝဲသ့ၣ်ဂံၢ်အိၣ်ထီၣ်ကဒါလီၤမ့ၢ်နီၤ. လၢအကျါအီၤဒုးန့ၣ် ပကတဲယါလဲၣ် ပှၤလၢ ကဲညါလံာ်ပၢၢ်ကျဲ လၢအဂဲၤဆၢထၢၣ်ဃုာ်ဒီးသုးမီၤစိရိၤ ဖီၣ်စုကဝဲၤသ့ၣ်တဖၣ်ဒီး ဟးဆှၢဂဲၤဆၢဝါဒၣ်အိၣ်စ့ၢ်ကီးဒ်န့ၣ်အဃိန့ၣ် မ့ၢ်တၢ်ဂ့ၢ်ကီတခါလီၤမ့ၢ်နီၤ. အဃိတၢ်မ့တမ့ၢ်ပယီၤတဖုန့ၣ် ပှၤခးဖျိးဖးယံာ်လံနီၤ လၢတနံၤဃီန့ၣ် ခီဖျိလၢ တၢ်တချုးလၢပှၤကလဲၤခးဒံးဘၣ်အခါန့ၣ် BGF န့ၣ် မ့ၢ်အကဲဒဲးလူၤကံဧါ မ့ၢ်ကဲစယၤကံဧါနီၤ မၤဒ်သိးကမျၢၢ်န့ၣ်ထ့ဝဲန့ၢ်လိၤလိၤဘၣ်လိၤလိၤ ဒ်သိးအဝဲသ့ၣ်မၤစၢၤဝဲကမျၢၢ်သ့လိၤလိၤ ဒ်သိးလၢအဝဲသ့ၣ်ကဟုကယာ်တၢ်မီၤစိရိၤသ့လိၤလိၤနီၤ တုၤမ့ၢ်လၢအဝဲသ့ၣ်မၤဝဲ အဝဲ နိုင်ငံရေး ပြောင်းလဲမှု တခါလၢမ့ၢ်ပှၤဃ့က့ၤအီၤကျိအီၤမတၤလဲၣ် တုၤလၢပှၤခးတပှၢ်တၢၢ်ယါလီၤဒ်န့ၣ် အဝဲသ့ၣ်တပၢၢ်နီတဂၤလၢၤဘၣ်နီၤ မ့ၢ်သ့န့ၣ်လၢအဝဲသ့ၣ်ကမၤစၢၤပယီၤ ကမျၢၢ်ဒီးအဝဲသ့ၣ်တမၤစၢၤ အဝဲသ့ၣ်လီၤမၢ်လီၤနီၤ နီၢ်နီၢ်မ့ၢ်တမၤတံာ်တာ်ဘၣ်ဖဲန့ၣ် ဆိပယီၤသုးန့ၣ် အကျဲကတၢၢ်ဖဲ ခလရ 270 သုးကလၢၤန့ၣ် အကျဲကတၢၢ်ဖဲန့ၣ်လံ ဟဲအိၣ်ဖဲတူာ်ဖီလာ်သီသီန့ၣ် ပှၤမ့ၢ်တဖိခးဖဲန့ၣ်န့ၣ် အဝဲခးဖဲဒီးတဂ့ၤယံာ်ဘၣ် ဒီးအတၢ်လီၢ်တၢ်ကျဲဖဲန့ၣ်ဝံၤလံ ခီဖျိလၢသီနံၤအီၤလီၤဒ်န့ၣ် ပှၤကညီတဂၤတနံၤနခိၣ်ဘၣ်တၢ်ပူၤတပျၢ်ဒ်ဝဲဒၣ် တနွံတီၢ်ပူၤန့ၣ် ဟံးဘၣ်တၢ်လီၢ်န့ၢ်ကနးလီၤမ့ၢ်နီၤ ခီပညီန့ၣ် ကျိတခိၣ်တသးသမူတဂၤန့ၣ် အိၣ်ခိးခးမူနီၢ်န့ၣ် ပှၤဘၣ်ခးနၤပှၤတဃဲၤယံာ် ဒီးခီပညီန့ၣ် လၢပာ်န့ၣ်ဒီး ပကတဲလၢအကဘီယူၤဒီးမၤစၢၤတၢ်ယံာ်မ့ၢ်နီၤ အဃိတၢ်န့ၣ် အဝဲန့ၣ်အီၤဒီး နကလဲၤခးကလီကလီန့ၣ် တမ့ၢ်တၢ်ညီယံာ်ဘၣ် တမ့ၢ်လၢတၢ်ဒုးန့ၣ် ပတဲန့ၢ်အီၤညီသ့ နမ့ၢ်လၢကွၢ်ဘၣ်လၢမဲာ်ဝဲန့ၣ်ကသ့ၣ်ညါမ့ၢ်နီၤ အဃိန့ၣ် နကဟဲထီၣ်ခးတပၤအီၤဒ်န့ၣ် နကဘၣ်ဟဲခးလၢကမျၢၢ်ကျါဒီး နကဘၣ် ဒၢသးဒီးကမျၢၢ်န့ၣ်ကီ အဝဲသ့ၣ်အီၤန့ၣ်အိၣ်ဝဲတၢ်လီၢ်စ့ဘိယဲန့ၣ်မ့ၢ်နီၤ မ့မ့ၢ်တနံၤဃီဝဲပှၤခးစခါ ဖဲ အဝဲ 275 သုးကလၢၤဖျိးတနံၤန့ၣ် ပှၤမ့ၢ်လူၤတဖိဝဲတၢ်တနံၤဃီန့ၣ် အဝံၤလၢတကဲလံဘၣ် ပယီၤန့ၣ် အဂံၢ်တဲာ်လံ ဒီးအဝဲဒၣ် BGF တဖၣ်န့ၣ် အသးမ့ၢ်ဆးဝဲဖဲန့ၣ် အဝဲမ့ၢ်ခးတံၢ်ဘၣ်ဒီးပယီၤဖဲန့ၣ် ပယီၤကလဲၤစံၣ်ကျဲဝဲလဲၣ်မ့ၢ်ဧါ အကျဲကတၢၢ်ဘီမုၢ်လီၤပှီၢ်ဖဲန့ၣ်လၢာ်လံ အစ့ၢ်ကီးအမ့ၢ် ဘုရင့်နောင် စစ်ဆင်ရေး နဂါးတော် စစ်ဆင်ရေး မင်းအောင်လှိုင် စစ်ဆင်ရေး စုကြည် စစ်ဆင်ရေး မတၤဒ် စစ်ဆင်ရေး လဲၣ် နဂါး စစ်ဆင်ရေး ဟဲထီၣ်တန့ၢ်နီတဘျီဘၣ် ဒီပုၢ်ဒီဝဲၢ်မ့ၢ်နီၤ ခီဖျိလၢတၢ်ဆၢကတီၢ်န့ၣ် ယံာ်ထီၣ်လၢအသီဒီး အဝဲသ့ၣ်လဲၤလၢတၢ်ဘၢၣ်စၢၤန့ၣ် အဝဲမၤပံာ်ပူၤမၤပံာ်ဘူသးဖဲန့ၣ်အဃိဒီး ပှၤကလဲၤဒုးဒီး ကွၢ်စံၣ်ကွၢ်စး တုၤလၢခဲခဲလီၤဒ်န့ၣ် ကဲထီၣ်ဒီးကမျၢၢ်တၢ်ဂ့ၢ်ကီန့ၣ် အဝဲသ့ၣ်န့ၣ် ခဲတမံၤန့ၣ် အဝဲသ့ၣ်အဲၣ်ဒိးဟံးလၢအမံၤလီၤမ့ၢ်နီၤ BGF သ့ၣ်န့ၣ် အဝဲ PC ဘၣ်န့ၣ် အဲၣ်ဒိးဟံးဝဲလၢ ထံအတၢ်ဒုးကဲထီၣ်လံ ကမျၢၢ်သုဘၣ်ကီဘၣ်ခဲလံ သုထံအပပၢသုဂၤန့ၣ် အ့စ့လီၤ အဝဲပၢဝဲန့ၣ် တမ့ၢ်လၢပၢဝဲလၢတၢ်သူၣ်အိၣ်သးအိၣ်လၢကမျၢၢ်ကလဲၤထီၣ်လဲၤထီဒီးတၢ် လဲၤထီၣ်လဲၤထီအိၣ်ဘၣ် အိၣ်ဒၣ်လၢတၢ်ပနံာ်တၢ်ကၤလၢအသူမ့ၢ်နီၤ ခီပညီန့ၣ် ပကတဲလဲၣ် တၢ်လၢတၢ်လဲၤထီၣ်လဲၤထီန့ၣ် ကဘၣ်မ့ၢ်ကၠိလၢမံၤဒိၣ်သၣ်ဒိၣ် university သ့ၣ်ကဘၣ်အိၣ် ဖဲ ရၤမတံဝ့ၢ်ဝံၤန့ၣ် ပီၣ်ထီၣ်ကၠိမ့ၢ် university မ့ၢ်ဂ့ၤ ပှၤလၢဖျိထီၣ် university ကမၤယီၤ မ့ၢ်အအိၣ်လၢဟး casino အိၣ်လၢတၢ်တဂ့ၤတဝါတၢ်သ့ၣ်တဖၣ်န့ၣ်လီၤဒီး အကလဲၤထီၣ်လဲၤထီကသ့ဝဲလီၤနီၤ အိၣ်ဒၣ်လၢတၢ်ဃုာ်တၢ်ဘျၣ်ကအိၣ်ဒီးနဘုၣ်ဒီးန့ၣ်ဝဲလီၤမ့ၢ်နီၤ အဃိတၢ်န့ၣ် အသ့ၣ်တၢ်ဂ့ၢ်ဝဲအဖီခိၣ်န့ၣ် ကမျၢၢ်သ့ၣ်တဖၣ်ပၣ်ဃုာ်မးလၢယိၤတပၤအီၤဒ်န့ၣ် တၢ်လၢယိၤအီၤဒ်န့ၣ် နထူတ့ၢ်ခံအီၤဒီးဘၣ်လီၤနၤလီၤ နမ့ၢ်ဟ့ၣ်လီၤစ့န့ၣ်နီၤ နဂီၤလီၤစ့ဝံၤလီၤ နထူတ့ၢ်ခံဒီးဘၣ်လီၤနၤလီၤ နတကျိးခိၣ်သၣ်ခံဒီးဘၣ်လီၤနၤ တၢ်လၢယိၤန့ၣ်ကဲန့ၣ်လီၤ အဃိန့ၣ် မ့မ့ၢ်လၢလၢတပၤအီၤဒ်န့ၣ် အဝဲသ့ၣ် တၢ်လၢတၢ်လဲၤထီၣ်လဲၤထီန့ၣ် ပကတဲ ဖွံ့ဖြိုးတိုးတက်ရေး န့ၣ် တမ့ၢ်ထဲလၢ ကျိၣ်စ့တၢ်လဲၤထီၣ်လဲၤထီတမ့ၢ်ဘၣ်မ့ၢ်နီၤ အဃိန့ၣ် ကဘၣ်မ့ၢ်ဝဲဒၣ်လၢကူၣ်သ့ပီညါကုတနၢၣ်မ့ၢ်နီၤ ပထံၣ်ဘၣ်လီၤကီၢ်ပယီၤန့ၣ် အါတက့ၢ်လၢ ကူၣ်သ့ပီညါန့ၣ် လၢသဝီပူၤမ့ၢ်ဂ့ၤ သဝီသ့ၣ်န့ၣ်မ့ၢ်လဲၤန့ၣ် တၢ်လီၢ်အါတီၤလီၤ သဝီပူၤန့ၣ် ပကထံၣ်ဝဲလၢတၢ်သူၣ်ဝဲလၢဖၠါတဖၣ်န့ၣ် လီၤဘီလီၤမုၢ်ဖးဒိၣ်လီၤ တၢ်ဘၣ်သရီသ့ၣ်ဖးဒိၣ်လီၤ လၢကၠိတပၤန့ၣ် အတလဲၤထီၣ်လဲၤထီဘၣ် ဒီပုၢ်ဒီဝဲၢ်နီၤ ကၠိတပၤန့ၣ် တၢ်လဲၤထီၣ်လဲၤထီတအိၣ်ဘၣ် ကၠိတပၤန့ၣ် အိၣ်ဒၣ်ဘၣ်ဖှီၣ်ဘၣ်နး အိၣ်ဒၣ်သဝီဖိသ့ၣ်တဖၣ် ဘၣ်ဂုာ်ကျဲးစၢးတဆံးတက့ၢ်ဒီးကၠိသ့ၣ်တဖၣ်န့ၣ် အဝဲ ကူၣ်သ့ပီညါန့ၣ် တအိၣ်အါဘၣ်ဒ်န့ၣ်မ့ၢ်နီၤ အဃိန့ၣ် မ့မ့ၢ်လၢတကျးဒါတပၤန့ၣ် နာ်န့ၢ်ဝဲတပၤန့ၣ် လဲၤထီၣ်လဲၤထီဂ့ၤမး ပထံၣ်ဘၣ်ဒ်န့ၣ်လီၤ အါတက့ၢ်လီၤကီၢ်ပယီၤပူၤန့ၣ်မ့ၢ်နီၤ အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် ပှၤလၢအဖီၣ်စုကဝဲၤ လၢအဝဲသ့ၣ်ဖံးတၢ်မၤတၢ်လၢ ပနံာ်တၢ်ကၤလၢအသူသ့ၣ်တဖၣ်န့ၣ် ဟံးဝဲတၢ်ခွဲးတၢ်ယာ်လၢတၢ်ဂ့ၢ်ဝဲအဖီခိၣ်မ့ၢ်နီၤ အဃိန့ၣ် အဝဲပကတဲလဲၣ် အဝဲ တဒ့အမီၤဆၣ်မ့ၢ်နီၤ ပာ်တဒၢက့ၤကမျၢၢ်သ့ၣ်တဖၣ်လၢတၢ်ခူသူၣ်ကမျၢၢ်တနီၤဒီး တသ့ၣ်ညါဝဲတၢ်ဂ့ၢ်ဝဲဘၣ်ဒီး ဒ်သိးကထံၣ်ကမၣ်ဝဲဒၣ်တၢ်ဒုးတၢ်ယၤအိၣ်ဒီးတၢ်ဖှီၣ်တၢ်ယာ်အိၣ်ဒီး သနာ်က့န့ၣ် တၢ်ဒုးတၢ်ယၤလၢပှၤဒုးဝဲခဲအံၤန့ၣ် တမ့ၢ်လၢပှၤဒုးဖှီၣ်ဒုးယာ်ကမျၢၢ်တမ့ၢ်ဘၣ်. ခီဖျိလၢမီၤစိရိၤတဖုအံၤ ပၢဆှၢဒီးဒုးဖှီၣ်ဒုးယာ်တၢ်နံၣ်ပှဲၤန့ၣ် မၤဖှီၣ်ကမျၢၢ် မၤဖှီၣ်အီၤလီၤကမျၢၢ် မၤဖှီၣ်ကမျၢၢ်နီၤ ဆူၣ်ကံထီၣ်ဘျီဘျီ အဆူၣ်ကံမၢဒီးမ့ၢ်အီၤလၢထီၣ်ဘျီဘျီနီၤ မၤဝံၤမၤဝီၤမၤလံၣ်မၤလီကမျၢၢ်ကမျၢၢ်န့ၣ် အလဲၤထီၣ်လဲၤထီတန့ၢ်ဘၣ်မ့ၢ်နီၤ လၢတၢ်ဂ့ၢ်ဝဲန့ၣ် အဃိတၢ်န့ၣ် လၢတၢ်ကမၤရှဲဝံၤလၢတၢ်ဒုးဘျီဝဲ ပှၤကမၤရှဲဝဲဒီး ကပၢလီၤက့ၤကညီပၢပြးသနူလၢအဂ့ၤကတၢၢ်န့ၣ် ကညီဖီၣ်စုကဝဲၤလၢအဂၤသ့ၣ်တဖၣ်လၢအသးမ့ၢ်ဆးန့ၣ် ကြၢးလၢကဘၣ်တြီဆၢဒုးစၢၤဝဲသုးမီၤစိရိၤစ့ၢ်ကီးမ့ၢ်နီၤ လၢအမၤဒူၣ်န့ၣ်မၤတပှၢ်ရ့ၣ်လီၤ လၢတမၤဒူၣ်တမၤဝဲမၤဒ်န့ၣ်မ့ၢ်နီၤ အဃိဒၣ်န့ၣ် တၢ်ဂ့ၢ်ဒ်တၢ်ကျိၤအိၣ်ဒၣ်ထဲလီၤ ဒီပုၢ်ဒီဝဲၢ်နီၤ ခဲဒ်တဝံၤဒံးဘၣ် တၢ်ဒုးလၢမၠၣ်ဝတံၤဒံး ပှၤကဘၣ်ရှဲဒံးပှၢ်တဃဲးဒံးအဃိန့ၣ် တၢ်ဒုးကစဲးလဲၤဒ်အသးဒ်လဲၣ် ကမၤဒ်အသးဒ်လဲၣ်န့ၣ် ပကခိးကွၢ်ဒီးလၢခါလၢကဟဲန့ၣ်လီၤ. အဘၣ်တဘၣ်ဒ်ဆိကမိၣ်ခဲမုၢ်ဆ့ၣ်ဒီး ပကနၢ်ဟူဝဲတၢ်ကစီၣ်လၢလီၤဆီနီၤ သနာ်က့ဒီး ဒီပုၢ်ဒီဝဲၢ်လၢအအိၣ်လၢကီၢ်ကၠီၣ်တဲၣ်လၢအဘူးတဖၣ်ဒီးကလူၤဝဲတၢ်ကစီၣ်ကဘူးတကဲး ဒီးကသ့ၣ်ညါတၢ်ဂ့ၢ်လီၤတံၢ်ဒိၣ်န့ၢ်ပှၤတကဲးနီၤ ကစၢ်လၢထံၣ်ဘၣ်ဝဲလၢမဲာ်ဒိၣ်ဒိၣ်မုၢ်မုၢ်န့ၣ်လီၤ. လၢပစူၤဆၢကတီၢ်လၢညါခါ ပထံၣ်ဘၣ်လၢမဲာ်စ့ၢ်ကီးလီၤ ဘၣ်ဆၣ်သနာ်က့န့ၣ် စူၤဆၢကတီၢ်ဖဲန့ၣ်ခါန့ၣ် တၢ်လဲၤထီၣ်တထီတၢ်တအိၣ်နီတမံၤဘၣ်နီၤ ပအိၣ်သဝီဒီတဖျၢၣ်န့ၣ်မးန့ၣ် camera န့ၣ် ကအိၣ်တဖျၢၣ်ဖျၢၣ်န့ၣ် ပှၤတဃဲးညါမးနီၤ telephone တဂ့ၤမးနီၤ အဝဲန့ၣ် ပှၤမ့ၢ်အိၣ်ဒီး radio န့ၣ် ဖဲပခံဂၤန့ၣ် မ့ၢ်တဲလၢ radio သ့လီၤမးနီၤ အဝဲ radio န့ၣ် နမ့ၢ်အိၣ်ဒီး radio န့ၣ် ပှၤပှၢ်ထံၣ်နၤ ဘၣ်ဟးအိးထီၣ်တၢ်ကနၣ်ယါန့ၣ်မးနီၤ radio တခါဒီးပတဲလၢတၢ်ဂီၤမူန့ၣ် အိၣ်နဘၣ်လဲၤကွၢ်ဝဲဒၣ်တၢ်ဂီၤမူဘီၣ်အုၣ်ဖးဒိၣ်န့ၣ်နီၤ အစူၤဆၢကတီၢ်ခဲဒုး နကလံၣ်ကမျၢၢ်တညီဘၣ် နကမၤဃုာ်မၤဘျါတညီဘၣ်မးနီၤ အဃိတၢ်န့ၣ် နကျိန့ၣ် အကလုၢ်သီၣ်တဒိၣ်ဒ်သိးလၢကမျၢၢ်တၢ်ကိးသတြီဘၣ် ဒီးအဝဲဒၣ် ပကတဲမးလၢ နပာ်လီၤနာ်က့ နတၢ်ဘံၣ်တၢ်ဘၢ အတၢ်မဲာ်ချံန့ၣ် အတအါန့ၢ်ဒံးကမျၢၢ်အတၢ်ကိးသတြီဘၣ်ဆၢကတီၢ်ခဲမးနီၤ အဃိတၢ်န့ၣ် OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပထံၣ်လိာ်သးတၢ်ကစီၣ်လၢခံတဘျီဒီး တၢ်ဂ့ၢ်တၢ်ကျိၤမ့ၢ်စဲးလဲၤကဒီးသးဒ်လဲၣ် က update အသးဒ်လဲၣ်အီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံကတၢၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်မးနီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး.